กำลังเริ่ม တဂၤလံ, ခံဂၤ, ယဲၢ်ဂၤလံ. နံၤလၢအဂ့ၤ ကမျၢၢ်ဟီၣ်ခိၣ်ဒီတဖျၢၣ် ကီၢ်ပူၤကီၢ်ချၢ ပှဲၤဒီးတၢ်ယူးယီၣ်ပာ်ကဲ, မ်ယွၤကဆိၣ်ဂ့ၤဘၣ်နသု. ယၤသုးခိၣ်စါလၢ တုၤလီၤဝဲဒၣ်လၢသုးက့လွံၢ်ဟီၣ်ကဝီၤ ကန့ၢ်ဝဲဒၣ်တလါဃၣ်ဃၣ်လီၤ. ခီဖျိလၢတၢ်အိၣ်သး မၤသးဒ်လဲၣ်လၢဟီၣ်ခိၣ် ဖဲလၢ်လၢတၢ်မဲာ်ညါလၢသုးက့လွံၢ် ယနီၢ်ကစၢ်တုၤလီၤလံ. အနံၤဝဲအံၤမ့ၢ်ဝဲဒၣ်လၢ ယကတဲဖျါကမျၢၢ်ဟီၣ်ခိၣ်ဒီတဖျၢၣ်တၢ်ဂ့ၢ်တၢ်ကျိၤ ပှဲၤဒီးတၢ်ယူးယီၣ်ပာ်ကဲအါ နဒုၣ်နဒါကိးဂၤဒဲး. နံၤလၢအဂ့ၤကိးဂၤဒဲး ဟီၣ်ခိၣ်ဒီတဖျၢၣ် ကမျၢၢ် ကီၢ်ပူၤကီၢ်ချၢ ပှဲၤဒီးတၢ်ယူးယီၣ်ပာ်ကဲအါ မ်ယွၤကဆိၣ်ဂ့ၤဘၣ်နသုကိးဂၤဒဲး. စံးဘျုးဘၣ်ကစၢ်ယွၤ လၢအဆှၢလီၤက့ၤယၤလၢသုးက့လွံၢ် လၢတၢ်ကီတၢ်ခဲအပူၤ အဝဲဆှၢခူသူၣ်ယၤ တုၤလီၤဝဲလၢသုးက့လွံၢ် ဒီးမၤပူၤမၤဖျဲးယၤဒီးကဟုကယာ်ယၤ, ယပူၤဖျဲးဒီးတၢ်လ့ပစီလီၤ မုၢ်မုၢ်နီၢ်နီၢ် ဂ့ၤဂ့ၤဝါဝါဒီးယတုၤလီၤက့ၤလၢသုးက့လွံၢ်. တၢ်ဒီးဝဲလၢယတုၤလီၤသုးက့လွံၢ်န့ၣ် ကန့ၢ်ဝဲဒၣ်တလါဃၣ်ဃၣ်လံ. နာ်က့ ယဟဲက့ၤလီၤ ယပာ်လီၤယသးလၢ ယကဟဲက့ၤလီၤ ထိၣ်ဃူထိၣ်ဖိး မၤဃူမၤဖိး လၢအဂ့ၤဘၣ်န့ၣ် ပကပာ်တ့ၢ်ဝဲ, လၢအဂ့ၤန့ၣ် ပကဖီၣ်စုဒီးမၤသကိး ဒီးပကလဲၤထီၣ်လၢတၢ်မၤနၢၤအဖီတၢၢ်. ပမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA ကမျၢၢ်သုးမုၢ်ဒိၣ် ဖဲယဟဲက့ၤလီၤ ယကွၢ်ဆၢၣ်မဲာ်ဝဲဒၣ် နာ်က့လၢ ပဒၢပုၢ်ဝဲၢ်သုးက့လွံၢ်ခီတပၤဒုးတတူၢ်လီၤပှၤဘၣ်, ဒီးတတဲသကိးတၢ်ဒီးပှၤဘၣ်, ဒီးအဖီၣ်ပၠးဒီးပှၤလွံၢ်ဂၤဒံး အပၣ်ဃုာ်ဒီးသုးဒ့ခိၣ်ထူထူဖဲန့ၣ် ဒီးယသကိးယိၤခံဂၤ, ဒီးပသံကွၢ်အသုဒီး အသုတတဲဖျါဘၣ်က့ၤဘၣ်, တသ့ၣ်ညါဘၣ်. တၢ်လီၢ်ဝဲန့ၣ် အိၣ်ဒၣ်အသုပှၤတဒူၣ်ဒီး ပယီၤသုးတအိၣ်, KTLA သုးမုၢ်ဒိၣ်တအိၣ်, ဖီၣ်ဃာ်ပပှၤ, သုးက့လွံၢ် ခိၣ်နၢ်ဒုးအါထီၣ်ယဆွေယမျိုး ယမုၣ်ယခွါယသမုၣ်သကိးလီၤ. ယဟဲက့ၤလီၤ တမ့ၢ်ယဟဲက့ၤဒုးသုးခဲအံၤခွံဘၣ်, တမ့ၢ်လၢယဟဲက့ၤဒုးသုးက့လွံၢ်ဘၣ်, တမ့ၢ်လၢယဟဲက့ၤမၤဆူၣ်အီၤန့ၣ်သုးက့လွံၢ်အဂံၢ်အဘါဘၣ်, တမ့ၢ်လၢယဟဲက့ၤမၤဆူၣ်အီၤန့ၣ်သုးခဲအံၤခွံအဂံၢ်အဘါဘၣ်. လၢတဃူတဖိးဘၣ်န့ၣ် ယအဲၣ်ဒိးဟဲက့ၤထိၣ်ဃူထိၣ်ဖိး ဒီးအဟံၣ်အတၢ်စံးဆၢ, ယတဲဃူတဲဖိး, တဲတၢ်လၢယမဲာ်ညါတမံၤ လၢယလီၢ်ခံတမံၤ ဝံၤဒီးဖီၣ်ပၠးဒီးယပှၤ ဝံၤဒီးအဖိအမါ အဆွေအမျိုး ဝဲဒၣ်စုမကၢၤန့ၣ် ဘၣ်လၢအ line လီၤတဲာ်တဲဒၣ်, အဃိန့ၣ် ပဟဲက့ၤလီၤလၢတၢ်ဃူတၢ်ဖိး ထိၣ်ဃူထိၣ်ဖိးလီၤပသး, ဖဲယအိၣ်လၢတၢ်လီၢ်ယံၤအခါန့ၣ် ပှၤအါဂၤမၢယဟဲက့ၤလီၤ, ယတဟဲက့ၤလီၤဘၣ်ဘၣ် တၢ်ခွဲးတၢ်ယာ်တန့ၢ်ဘၣ်, လၢတၢ်ခွဲးတၢ်ယာ်န့ၢ်အခါ ယသ့ၣ်ညါဝဲဒၣ်မတၤဘၣ်မတၤကမၣ် နာ်က့တစဲးခံဘၣ်ဒီပုၢ်ဝဲၢ်သ့ၣ်, ဟဲက့ၤဖီၣ်စုသကိးလိာ်သးဒီးမၤသကိးတၢ်သ့, ပဘဲးတစဲးမ့ၢ်တဒ်သိးဘၣ်နာ်က့ ပကျဲန့ၣ် မ့ၢ်ဒၣ်တဘိခီလီၤ နီၣ်တယၤန့ၣ်တဘ့ၣ်လီၤ. ပတၢ်ပညိၣ်န့ၣ်အိၣ်ဝဲဒၣ်လၢ ဒုၣ်ဒါနးအဖး ဒုၣ်ဒါမုဆိုးဒိၣ်လၢအမၤနၢၤ ဆီၣ်တ့ၢ်မၤနၢၤပှၤလၢမၤအၢမၤသီပှၤလီၤ. KNU မ့ၢ်ခး KTLA ဒီး phone line တက့ၢ် ထံကီၢ်ယၢ်ပၤန့ၣ် ဘဲးတစဲးတဒ်သိးဘၣ် ဘၣ်ဆၣ်နာ်က့ အိၣ်ဒၣ်ထဲပဒီပုၢ်ဒီဝဲၢ်လီၤ. ပဝဲဒုး မ့မ့ၢ် KTLA ဖဲတၢ်တဖှ့တဖှီၣ်ဒုး ပတဲသကိးလိာ်သးဒီး ဘၣ်ဂီၢ်ခဲလၢာ်လီၤ. အဒီပုၢ်ဒီဝဲၢ်လီၤ. အတၢ်အဲၣ်အသးသးကညီၤ အတၢ်နၢ်ပၢၢ်တၢ်ဆီၣ်လီၤသးလၢပှဲၤလီၤမး. နာ်က့ သုကဲထီၣ်တၢ်ဖးဒိၣ်ဖးထီတဂ့ၤန့ၣ် ဝံသးစူၤ တၢ်လၢအဘၣ်န့ၣ် မၤဆူၣ်ထီၣ် တၢ်လၢတဘၣ်ဝဲန့ၣ် ပာ်တ့ၢ်ဝဲအီၤဒီး သးပ့ၤနီၣ်ဝဲအီၤ သးက့လိာ်သးတဂ့ၤ, ဒီးသးဆါလိာ်သးတဂ့ၤ, လၢတၢ်ဃူတၢ်ဖိးမၤသကိးအီၤ. အဝဲယနၢ်ဟူလၢ အပှၤသုးဖိသ့ၣ်ဒုးန့ၣ် ဆှၢဒၣ်ဝဲ အါအါဂီၢ်ဂီၢ် ကထီၣ်ကဝီၤခးဘၣ် လိၣ်ဘၣ်, ပဝဲဒုးပတလဲၤခးသုဘၣ်, နာ်က့ဟဲမ့ၢ်တုၤလၢပအိၣ်ဒုး ပမၤစၢၤသုဘၣ်စံးဘၣ်. အဝဲန့ၣ်ဒီးမ့ၢ်ယတၢ်အၢၣ်လီၤသးဒီး ကမျၢၢ်ထံဖိကီၢ်ဖိ ဒီးကစၢ်ယွၤ မူခိၣ်ဒီးဟီၣ်ခိၣ်အကစၢ် တၢ်မ့ၢ်တၢ်တီ အဝဲန့ၣ် လၢတၢ်ဃူတၢ်ဖိးတဲသကိးလိာ်သးသ့လီၤ ပဒီပုၢ်ဒီဝဲၢ် တလိၣ်ခးလိာ်သးဘၣ်. ပကျိလၢကမျၢၢ်ပှ့ၤန့ၢ်ပှၤ, ကျိခံလၢကမျၢၢ်ပှ့ၤန့ၢ်ပှၤန့ၣ် မ့ၢ်ပခးဒုၣ်ဒါ မ့ၢ်ပဒုးန့ၢ်က့ၤထံကီၢ်, မ့ၢ်လၢဟ့ၣ်လီၤပှၤကျိလၢ ကျိခံလၢ ခးသံက့ၤလိာ်သး, မၤအၢမၤသီသဝီဖိ, ဆဲးဆးသဝီဖိ, မၤသံသဝီဖိ, ခးက့ၤလိာ်သးကဒဲကဒဲတမ့ၢ်ဘၣ်. အိၣ်ဒီးတၢ်သးစၢ် ဒီပုၢ်ဝဲၢ်သ့ၣ် ခိၣ်နၢ်သ့ၣ်, ပှၤသုးဖိသ့ၣ် ကိးဂၤဒဲး, ကမျၢၢ်တအိၣ်ဘၣ်လၢဟံၣ်အဃီဘၣ်, ဟဲက့ၤတုၤလၢသဝီတဖျၢၣ်တဖျၢၣ်အိၣ်ဒီးဟံၣ်လီၤ, တၢ်ခဲထီၣ်လၢာ်လံ. တနီၤနီၤအဟံၣ်ကပၤန့ၣ်အိၣ်ဒီးဘိ, လဲၤဝဲတဘူၣ်, တနီၤနီၤအကျီၢ်ပူၤန့ၣ်, အကျီၢ်ပူၤအဝီပူၤန့ၣ်အိၣ်ဒီးဘိ, ပှၤဒိးလီၤ, လဲၤကျီဘိ, လဲၤကျီကျီၢ်, ဘၣ်ဒီးဘိ, စုတၢၤခီၣ်တၢၤ, ဖဲမဟါတဟါန့ၣ်ဘၣ်ဝဲခံဂၤ, ဖဲမဟါန့ၣ်ဒီး ဟးသံဝဲဒၣ်တဂၤ, မၤဒ်န့ၣ်ဂ့ၤ, ပှၤကညီအသးသမူန့ၣ် တမ့ၢ်တၢ်ကလီကလီဘၣ်. ပှၤကညီအသးသမူန့ၣ် အိၣ်ဒီးအလုၢ်အပှ့ၤ, ပဖီၣ်ထီၣ်စုကဝဲၤဝဲအံၤ, ပဘဲးတစဲး, ပအိၣ်ဒီးနီၣ်တယၢ် ပအၢၣ်လီၤသး ပအီၣ်သဲစး, ပကဃုကယၤ ပထံဖိကီၢ်ဖိ ပကမျၢၢ် ပကဒုးန့ၢ်က့ၤထံကီၢ်, ပကလဲၤထီၣ်လၢ တၢ်မၤနၢၤအဖီတၢၢ် လၢပကမၤန့ၢ်က့ၤတၢ်သဘျ့, ကနၣ်ထံက့ၤ, လၢနသုဂ့ၤယၤဂ့ၤ, တၢ်ကမၣ်မ့ၢ်အိၣ် ပပျၢ်လီၤသးသ့ထီဘိ, ထီဘိ, ပမ့ၢ်ဒၣ်ပဒီပုၢ်ဒီဝဲၢ်ပသုးပတံၤ, ကလုာ်လၢအဂၤအ့ၣ်လိာ်သးတတိၢ်ဖိလီၤ, တမၤသံမၤဂီၤလိာ်သး တခးလိာ်သး, အဝဲပှၤကညီဖိတဒူၣ်အံၤ, တၢ်တစဲးန့ၣ် မၤဒိၣ်ထီၣ်ဝဲတဝံၤတကဲလၢၤနီတဘျီ, နသု တနီၤနီၤန့ၣ် အဘါယွၤအိၣ် ဘါသီခါအိၣ်, မ့ၢ်အဘါယွၤဘါသီခါဒူၣ်န့ၣ် မ့ၢ်အသ့ၣ်ညါဝဲဆံးဧါ, မ့ၢ်တၢ်ဘူၣ်တၢ်ဘါန့ၣ် အသိၣ်အသီအသ့ဒ်လဲၣ် အဆၢအသ့ဒ်လဲၣ်န့ၣ် ပသ့ၣ်နီၣ်သး, မၤဖဲသးလဲၤဖဲသးတဂ့ၤ, ခဲလၢာ်န့ၣ် ယဃ့ကညးဘၣ်နသု လၢတၢ်ဃူတၢ်ဖိး တၢ်မၤနၢၤအဖီတၢၢ် ပကလဲၤသကိး ထိၣ်ဃူထိၣ်ဖိးက့ၤလိာ်သးသ့လံ, အဲၣ်က့ၤလိာ်သး ပီၢ်ယၢ်လိာ်သး, လၢသးတဖျၢၣ်ဃီ ပကပျၢ်လိာ်သးတၢ်ကမၣ်, ခံခီယၤခီ, တၢ်သူၣ်ဟ့သး